Hello ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ November ထီၣ်ဝဲဒၣ် 6 သီလံနီၤ, 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးဒ်သုထံၣ်ဝဲဒၣ်အသိးလီၤနီၤ, ယတၢ်ကပီၤန့ၣ် တဂ့ၤပသ့ၣ်ဘၣ်, နာ်က့သ့ၣ် တၢ်ကစီၣ်ဒ်အဂ့ၤနီၤ, တၢ်ကစီၣ်အဆိကတၢၢ်တခါလၢယအဲၣ်ဒိးပာ်ဖျါသုန့ၣ် မ့ၢ်ဝဲဒၣ်နီၤ, ပှၤကညီဖိတၢ်ကစီၣ်လၢကီၢ်အမဲရကၤပူၤစံးတၢ်န့ၣ်နီၤ, ဘၣ်ဃးဝဲဒၣ်လၢပှၤကညီဖိတၢ်ဂ့ၢ်မ့ၢ်နီၤ. ဒီးအဆိကတၢၢ်န့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢနီၤ, အဝဲန့ၣ် Saint Paul နီၤ, ပှၤကညီအကဲပှၤကညီလီၤနီၤ, လၢ Saint Paul Minnesota ဒၣ်ဝဲန့ၣ်နီၤ, အဝဲန့ၣ် ပၢၤကီၢ်တဝဲနီၤ, ဘၣ်တၢ်လိာ်ကွီၢ်အီၤလၢ attempted murder နီၤ, စံးတၢ်န့ၣ် ကူထီၣ်လၢကမၤသံတၢ်နီၤ, assault for hitting squad car နီၤ, ဘျီဒ်န့ၣ် အဝဲန့ၣ် အတဲာ်ဝဲဒၣ်ပလံးကါလၢအဝဲန့ၣ် အဝဲအကါဒၣ်ဝဲမ့ၢ်နီၤ. အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ဂ့ၢ်ဝဲန့ၣ် ဒီးဘၣ်တၢ်ပာ်ဖျါထီၣ်ဝဲဒၣ်လၢနီၤ KSTP နီၤ, တၢ်ကစီၣ်နီၤ, KSTP နီၤ, 5ABC တၢ်ကစီၣ်သန့မ့ၢ်နီၤ, လၢအဝဲန့ၣ် Minnesota ဒၣ်ဝဲ, ဒီးအဝဲအံၤန့ၣ်နီၤ မ့ၢ်ဝဲဒၣ်နီၤ, အဝဲန့ၣ် ပှၤလၢနီၤ ဘၣ်တၢ်လိာ်ကွီၢ်ဝဲဒၣ်အီၤနီၤ, လၢအတဲာ်ဝဲဒၣ်ပလံးကါ ဒီးလၢအကူထီၣ်ဝဲဒၣ်လၢနီၤ ပကတဲတၢ်လဲၣ် ကမၤသံတၢ်မ့ၢ်နီၤ. ဒီးတၢ်ဂီၤဝဲအံၤန့ၣ်နီၤ Ramsey County Sheriff Office ဒၣ်ဝဲနီၤ ပာ်ဖျါထီၣ်ဝဲဒၣ်အဝဲအဂီၤ ဒီးအဝဲမံၤမ့ၢ်ဝဲဒၣ် ဘျံမူမ့ၢ်နီၤ, ဘျံမူအဃိသတးန့ၣ်နီၤ ယဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်ဒ် 5ABC တၢ်ကစီၣ်ဒီးပာ်ဖျါထီၣ်ဝဲဒၣ်အသိးနီၤ, အဝဲအံၤန့ၣ် ဘျံမူန့ၣ်မ့ၢ်ဝဲဒၣ်ပှၤလၢ Saint Paul Minnesota ဒၣ်ဝဲ, ဒီးခဲအံၤန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် attempted murder နီၤ, စံးတၢ်န့ၣ် တၢ် အဲၣ်ဒိးမၤသံတၢ်မ့ၢ်နီၤ, attempted စံးတၢ်န့ၣ် အဲၣ်ဒိးမၤသံတၢ်နီၤ, and assault charges နီၤ, ဒီးတၢ်မၤဒၢၣ်နီၤ charge လၢအဝဲဒၣ်ဝဲတဲာ်ဝဲဒၣ်နီၤ ပလံးအကါဝံၤဒၣ်ဝဲနီၤ လၢလါ October 14 သီအပူၤဒၣ်ဝဲနီၤ, ဒီး အဝဲန့ၣ် criminal complaint မ့ၢ်နီၤ, စံးတၢ်န့ၣ်နီၤ ပဒိၣ်လိာ်ကွီၢ်မ့ၢ်နီၤ, စံးတၢ်န့ၣ် ပလံးလိာ်ကွီၢ်ဒၣ်ဝဲအီၤလၢ အဝဲန့ၣ် Thursday နီၤ အပူၤကွံာ်နီၤ 2 သီ Thursday အနံၤဒၣ်ဝဲနီၤ, ဘျံမူအသးနံၣ်ဝဲဒၣ် 27 နံၣ်ဝဲအံၤန့ၣ် ဘၣ်တၢ်လိာ်ကွီၢ်အီၤဒၣ်လၢ second degree attempted murder နီၤ, second degree attempted murder ဒီး first degree assault နီၤ. အဃိသတးန့ၣ်နီၤ တၢ်လၢအဝဲန့ၣ်တၢ်မၤသံန့ၣ်အိၣ်ဝဲဒၣ်လၢအပတီၢ်ပတီၢ်မ့ၢ်နီၤ, second degree န့ၣ်နီၤ စံးတၢ်န့ၣ် အပတီၢ်ခံနီၤ, အပတီၢ်လၢအဆူၣ်ကတၢၢ်န့ၣ်တၢမ့ၢ်နီၤ. အဃိန့ၣ် second degree attempted murder ဒီးမ့ၢ်ဝံၤန့ၣ်နီၤ first degree assault နီၤ, မၤဒၢၣ်တၢ်နီၤ, လၢအဝဲဒၣ်ဝဲန့ၣ်နီၤ သူဝဲဒၣ်နီၤ တၢ်စုဆူၣ်ခီၣ်တကးလၢပလံးဖီခိၣ်နီၤ, ဒီးအဝဲန့ၣ်သူဝဲဒၣ်နီၤ တၢ်စုကဝဲၤနီၤ လၢအမ့ၢ်ဝဲဒၣ် dangerous အလီၤပျံၤလီၤဘၣ်ယိၣ် လၢအမၤဒၢၣ်ဝဲဒၣ်တၢ်နီၤ, ဒီးအတဲဝဲဒၣ်နီၤ အခီၣ်ထံးန့ၣ်နီၤ အဝဲန့ၣ်ဘၣ်တၢ်လိာ်ကွီၢ်ဝဲဒၣ်လၢ second degree assault မ့ၢ်နီၤ, အခီၣ်ထံးန့ၣ် ဘၣ်တၢ်လိာ်ကွီၢ်လီၤလၢနီၤ အမၤဒၢၣ်တၢ်လီၤနီၤ, လၢအမၤဒၢၣ်တၢ်တခါနီၤ လၢအမ့ၢ်ဝဲဒၣ် second degree assault ဒၣ်ဝဲနီၤ, ဒီး လၢလါ October 15 သီဒၣ်ဝဲတၢ်လိာ်ကွီၢ်နီၤ, ဘၣ်မနုၤဃိလဲၣ် တဲဒၣ်လၢလါ October 14 သီဒၣ်ဝဲန့ၣ်နီၤ Saint Paul ပၢၤကီၢ်ဒၣ်ဝဲန့ၣ်နီၤ interview ဝဲဒၣ်အဝဲနီၤ, interview ဝဲဒၣ် victim နီၤ, ပှၤလၢအဘၣ်ကွၢ်ဆၢၣ်မဲာ်ဒၣ် တမ့ၢ်အီၤဘၣ်, ပှၤလၢအဘၣ်ကွၢ်ဆၢၣ်မဲာ်ဒၣ်နီၤ, ဘၣ်ဃးဝဲဒၣ်လၢ domestic assault နီၤ, domestic စံးတၢ်န့ၣ်နီၤ တၢ်မၤဒံးမၤဒၢၣ်နီၤ, တၢ်မၤတၢ်ဆူးဆူၣ်ခီၣ်တကးလၢအကဲထီၣ်ဒၣ်လၢဟံၣ်ပူၤဃီပူၤနီၤ, ဒီး ဘၣ်ဃးဝဲဒၣ်လၢ domestic assault လၢ အဝဲန့ၣ်မူနီၤ, မူအဝဲန့ၣ် မၤဒၢၣ်ဝဲဒၣ်နီၤ, မၤဒၢၣ်ဝဲဒၣ်အမါမ့ၢ်နီၤ, တၢ်တဲဝဲဒၣ်မၤဒၢၣ်ဝဲဒၣ်အမါနီၤ, ဒီးတဲဝဲဒၣ်နီၤ ဖဲလၢတၢ် interview အီၤအခါန့ၣ်နီၤ အဝဲဒၣ်ဝဲဟးထီၣ်ဝဲဒၣ်နီၤ, ဟးထီၣ်ဝဲဒၣ်လၢ facility လၢပလံးရူဒၣ်ဝဲနီၤ, ဒီးအနီၣ်ထီၣ်ဝဲဒၣ်ကါလၢ parking lot ပူၤန့ၣ်နီၤ, ကါပူၤန့ၣ်အိၣ်ဝဲဒၣ်အဖိခံဂၤမ့ၢ်နီၤ, အဖိခံဂၤနီၤ, ဒီးပလံးတဲဝဲဒၣ်နီၤ, အဝဲဒၣ်ဝဲန့ၣ်နီၤ ပလံးဒၣ်ဝဲနီၤ ကျဲးစၢးပတုာ်ဝဲဒၣ်မူလၢအနီၣ်ဝဲဒၣ်သိလ့ၣ်လၢအမ့ၢ်ဒၣ် Ford F-150 မ့ၢ်နီၤ, ပလံးထံၣ်ဝဲဒၣ်အီၤ ဒီးပလံးကျဲးစၢးပတုာ်အီၤ ဖဲန့ၣ်န့ၣ်နီၤ အဝဲနီၣ်ဃီၤဝဲဒၣ်နီၤ သိလ့ၣ်လၢပလံးအအိၣ်မ့ၢ်နီၤ, စံးတၢ်န့ၣ် ပကတဲတၢ်လဲၣ် နီၣ်ဃီၤဒ်သိးကတဲာ်ဝဲဒၣ်ပလံးမ့ၢ်နီၤ, နီၣ်ဃီၤဝဲဒၣ်သိလ့ၣ်လၢပလံးအအိၣ်နီၤ, ဒီးဖဲန့ၣ်န့ၣ်နီၤ အတဲာ်ဝဲဒၣ်နီၤ ပလံးဝဲန့ၣ်အကါနီၤ လၢပှၤနီၣ်ကါဆ့ၣ်နီၤဝဲဒၣ်တပၤနီၤ, ဒီးပလံးဝဲန့ၣ်နီၤ အဝဲဟးထီၣ်ဝဲဒၣ်လၢနီၤ ပှၤပကတဲတၢ်လဲၣ် passenger ဆ့ၣ်နီၤတပၤနီၤ, ဟးထီၣ်က့ၤဝဲဒၣ်လၢကျဲလၢအဝဲ ပကတဲတၢ်လဲၣ် တြဲၤလၢအဝဲတဘ့ၣ်နီၤ, မ့ၢ်ဝံၤန့ၣ်နီၤ ဟဲဃီၣ်ဝဲဒၣ်လၢနီၤ အဝဲန့ၣ်ဘျံးမူအကါနီၤ, အဝဲကၠီၤဒီးကျိနီၤ, ဒီးပှၤထံၣ်ထွဲစ့ၢ်ကီးတၢ်ကဲထီၣ်ဝဲအံၤနီၤ တဘျုးဂၤဒၣ်ဝဲနီၤ, ပလဲၤအကါဒၣ်ဝဲန့ၣ်နီၤ တဲဝဲဒၣ်လၢ အဝဲန့ၣ် airbag ဟးထီၣ်မ့ၢ်နီၤ, စံးတၢ်န့ၣ် နကါမ့ၢ်ဘၣ်တဲာ်ဆူၣ်ဆူၣ်န့ၣ် airbag ဟးထီၣ်မ့ၢ်နီၤ, အဃိသတးန့ၣ် လီၤဂာ်လၢအတဲဝဲဒၣ်ပလဲၤန့ၣ်နီၤ ဖးဆူၣ်ညါမ့ၢ်နီၤ, ဒီးပလဲၤန့ၣ်နီၤ ဘၣ်တၢ်လဲၤဆှၢအီၤလၢ တၢ်ဆါဟံၣ်ဒၣ်ဝဲနီၤ, တဲဒၣ်အကိာ်ဘိမ့ၢ်ဂ့ၤ ဒီးအချၢဃ့မ့ၢ်ဂ့ၤနီၤ, ဒီးအယီၤဒ့မ့ၢ်ဂ့ၤဆါမ့ၢ်နီၤ, အဝဲန့ၣ်ဘၣ်ဒိမ့ၢ်နီၤ, ဒီး အဝဲန့ၣ်အသိလ့ၣ်စ့ၢ်ကီးဘၣ်ဟးဂီၤဝဲဒၣ်ဖးဒိၣ်ညါနီၤ, အဃိသတးန့ၣ်နီၤ တဲဒၣ်ဘၣ်တၢ်လိာ်ကွီၢ်ဝဲဒၣ်မူဒၣ်ဝဲလၢနီၤ ဘျံးမူဒၣ်ဝဲမ့ၢ်နီၤ လၢ attempted murder မ့ၢ်နီၤ, second degree attempted murder, ဒီးတဲဒၣ်ဖဲလၢပှၤ interview အီၤအခါန့ၣ် အဝဲတဲဝဲဒၣ်မ့ၢ်နီၤ, တဲဒၣ်မ့ၢ်တဲဝဲဒၣ်နီၤ သးတဲဝဲဒၣ်ပလဲၤကါနီၤ, တဲဒၣ်သးအဲၣ်ဒိးမၤသံဝဲဒၣ်ပှၤတဂၤဂၤနီၤ, တဲဒၣ်ယအဲၣ်ဒိးမၤသံပှၤတဂၤမ့ၢ်နီၤ, အဝဲတဲဒၣ်ဒ်န့ၣ်လၢအ statement ပူၤနီၤ, ဒီးလၢအဝဲကါဝဲန့ၣ် အဖိအိၣ်ဝဲဒၣ်ခံဂၤမ့ၢ်နီၤ, အိၣ်ဝဲဒၣ်လၢကါပူၤဖဲလၢအဝဲတဲဝဲဒၣ်ပလဲၤဆၢကတီၢ်န့ၣ်နီၤ, ဘၣ်တၢ်လဲၤကၠီၤလၢ region ဖဲန့ၣ်နီၤ, အဖိအိၣ်ဝဲဒၣ် 4 နံၣ်တဂၤ ဒီးအအိၣ်ဖျဲၣ်သီတဂၤနီၤ, ဒီးတဲဒၣ်လၢအ 4 နံၣ်တဂၤနာ်က့သ့ၣ် အ seat belt တအိၣ်ဘၣ်မ့ၢ်နီၤ, ဒီး အဝဲန့ၣ်လၢ ဘျံးမူဒၣ်ဝဲန့ၣ်နီၤ တဲဒၣ်လၢအစုလိၤန့ၣ် လီၤဂာ်ဝဲဒၣ်ဒ်သိးအဘၣ်ကွၢ်ဘၣ်ကွၢ်အီၤနီၤ, ပှၤဝၢ်အီၤကန့ၣ်အိၣ်ဒီးပလဲၤသံကွၢ်န့ၣ် တဲဒၣ်လၢအဖိထံဒၣ်ဝဲကွၢ်ဘၣ်အီၤမ့ၢ်နီၤ, ဒ်သိးတဃာ်ဘၣ်အီၤကန့ၣ်မ့ၢ်နီၤ, ဒီးအဝဲန့ၣ်နီၤ တၢ်ကဲထီၣ်ဝဲဒၣ်အခီၣ်ထံးန့ၣ် တဲဒၣ်လၢနီၤ ဘျံးမူန့ၣ်နီၤ ကဆဲးဝဲဒၣ်အမါလၢဒီမ့ၢ်နီၤ, ကဆဲးဝဲဒၣ်အမါလၢဒီနာ်က့န့ၣ်နီၤ အရဲၣ်ဘၣ်ဝဲအဖျီၣ်ခံတစဲးဖိနီၤ, အဝဲန့ၣ်တဲပျးဝဲဒၣ်ပၢၤကီၢ်ဒ်န့ၣ်နီၤ, တဲဒၣ်ဘၣ်မနုၤဃိလဲၣ်နီၤ, ဘျံးမူဒၣ်ဝဲတဲဒၣ်ဘၣ်မနုၤဃိလဲၣ်နီၤ, နသ့ၣ်ညါဧါနီၤ, ယအဲၣ်ဒိးလၢယဖိအိၣ်ဟံၣ်နီၤ, ဖဲလၢယဟဲက့ၤလၢဟံၣ်အခါနီၤ, တဲဒၣ်မ့ၢ်နီၤ ယအဲၣ်ဒိးမၤသံလီၤယသးနီၤ, အဃိသတးန့ၣ်နီၤ ပလဲၤဒၣ်ဝဲန့ၣ်နီၤ လိာ်ကွီၢ်ဝဲဒၣ် ဘျံးမူဝဲအံၤနီၤ, ဒီးအဝဲန့ၣ်နီၤ အ bond နီၤ, bond စံးတၢ်န့ၣ်နီၤ စ့အုၣ်ကီၤဒၣ်ဝဲန့ၣ် တၢ်ပာ်လီၤဝဲဒၣ် 5 ကလးနီၤ, ဒီးအဝဲန့ၣ်နီၤ ကဘၣ်ဟဲထီၣ်ဒိကနၣ်ဝဲဒၣ် case နီၤ hearing န့ၣ် လၢလါ November 19 သီဒၣ်ဝဲနီၤ, အဝဲန့ၣ်မ့ၢ်ဝဲဒၣ်နီၤ case လၢအကဲထီၣ်ဝဲဒၣ်လၢ ဘျံးမူ လၢအဝဲန့ၣ် Saint Paul, Minnesota မ့ၢ်နီၤ. အဃိသတးန့ၣ် အဝဲဟီဒ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ပှဲၤအံၤလီၤ. နာ်က့ယတၢ်နၢ်ပၢၢ်မ့ၢ်တကမၣ်ဒီး ပှၤလၢအအိၣ်ဘူးဖဲန့ၣ်မ့ၢ်ဂ့ၤ အသ့ၣ်ညါအဝဲသ့ၣ်ဟံၣ်ဖိဃီဖိမ့ၢ်ဂ့ၤ ကသ့ၣ်ညါဝဲတၢ်ဂ့ၢ်တၢ်ကျိၤဒိၣ်န့ၢ်ဒံးအံၤ ဘၣ်ဃးဝဲဒၣ်လၢ ဒ်သိးတၢ်ကဲထီၣ်လၢအဝဲဘၣ်သး ဆဲးအမါလၢဒီနီၤ, ဒီးတၢ်ဂ့ၢ်တၢ်ကျိၤခဲလၢာ်ခဲဆ့မ့ၢ်နီၤ, ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ်လၢနီၤ အဝဲန့ၣ် 5ABC တၢ်ကစီၣ်ဒ်န့ၣ် ပာ်ဖျါထီၣ်ဝဲဒၣ် ပှဲၤအံၤနီၤ. အဃိသတးန့ၣ်နီၤ ယတၢ်ဆိကမိၣ်န့ၣ် ဖဲလၢအဝဲ တဲဝဲဒၣ်ပလံးခါန့ၣ် ကဘၣ်မ့ၢ်ဝဲဒၣ်ဟံၣ်ဖိဃီဖိတၢ်ဂ့ၢ်ကီအိၣ်ဒီး အဝဲန့ၣ် ဘၣ်သ့ၣ်သ့ၣ် တဘၣ်လီၢ်ဘၣ်စးဘၣ်စံးတၢ်န့ၣ် အတၢ်ဆိကမိၣ်တလဲၤဘၣ်လီၢ်ဘၣ်စးဘၣ်ဒီး ကပှံၢ်ထီၣ်ဒၣ်ကတဲဒၣ် ယအဲၣ်ဒိးမၤသံဒၣ်ကန့ၣ်မ့ၢ်နီၤ. ညီနုၢ်န့ၣ် ပှၤမ့ၢ်ပှံၢ်ထီၣ်န့ၣ် တဲအဲၣ်ဒိးမၤသံဒၣ်မ့ၢ်ဧါနီၤ. တုၤဒၣ်လဲာ်လၢအဝဲတဲဝဲဒၣ်ပလံးခါန့ၣ် ပလံးခါန့ၣ် ဘၣ်ဒိဖးဒိၣ်ညါနီၤ ပှၤထံၣ်ထွဲတဘျုးဂၤ. အဃိသတးန့ၣ်နီၤ ပလီၢ်သးနီၤ တၢ်လၢပဟဲအိၣ်ဝဲဒၣ်လၢထံဒိၣ်ကီၢ်လဲၢ် တဒ်သိးဝဲဒၣ်ပပှၤကညီကီၢ်ပူၤဘၣ်နီၤ, အိၣ်ဝဲဒၣ်ဒီးပၢၤကီၢ်တၢ်သိၣ်တၢ်သီတၢ်ဘျၢနီၤ, မၤဒံးမၤဒၢဖိမါလၢဟံၣ်ပူၤဃီပူၤနီၤ, န့ၣ်နီၤ ကဲဝဲဒၣ် domestic violence နီၤ, စံးတၢ်န့ၣ် ဟံၣ်ပူၤဃီပူၤတၢ်စုဆူၣ်ခီၣ်တကး တၢ်ဟံးန့ၢ်ဝဲဒၣ်အရ့ဒိၣ်နီၤ, ဒီးတၢ်ကူၣ်မၤသံဝဲဒၣ်ပၢၤကီၢ်နီၤ, စံးတၢ်န့ၣ် ပၢၤကီၢ်န့ၣ်မ့ၢ်စ့ၢ်ကီးတၢ်မူတၢ်ရၢဖးဒိၣ်တခါနီၤ, အဃိန့ၣ် လၢနသးမ့ၢ်ပှံၢ်ထီၣ်တၢ်အဆၢကတီၢ်ဒၣ်လဲာ်နီၤ တကြၢးတဲကြီတၢ်လၢကမၤသံတၢ်မနုၤမတၤဘၣ်နီၤ, ဘၣ်မနုၤဃိလဲၣ် အခီၣ်ထံးန့ၣ် ဘၣ်တၢ်လိာ်ကွီၢ်ဝဲဒၣ်အီၤလၢနီၤ အဝဲန့ၣ် second degree assault လီၤနီၤ, မ့ၢ်ဝံၤန့ၣ် က့ၤထီၣ်က့ၤလၢ first degree assault ဒီး second degree murder န့ၣ် မ့ၢ်ဝဲဒၣ်တၢ်မူတၢ်ရၢဖးဒိၣ်ညါန့ၣ်လီၤနီၤ. အဝဲန့ၣ်တၢ်ကစီၣ်လၢပသ့ၣ်ညါဘၣ်. ဒီးဆူညါတခါန့ၣ် အမ့ၢ်စ့ၢ်ကီးဝဲဒၣ်ပှၤကညီတၢ်ကစီၣ်စ့ၢ်ကီးလီၤနီၤ. ဒီးအဝဲအံၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ရှဲဘိၣ်နီၤ, အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Abilene နီၤ KIMT3 နီၤ, Abilene တၢ်ကစီၣ် Fox Station အဝဲပာ်ဖျါထီၣ်ဝဲဒၣ်နီၤ. ဒီးအဝဲန့ၣ် ဖဲအံၤဒ်န့ၣ် တၢ်ကစီၣ်န့ၣ် အိၣ်ဒၣ်လီၤလၢပာ်ဖျါထီၣ်ဝဲဒၣ်လၢ ဆၢဖီဘိနီၤ လၢအသးနံၣ်အိၣ်ဝဲဒၣ် 31 နံၣ်လၢ Abilene ဒၣ်ဝဲန့ၣ်နီၤ, အဝဲ plead ဝဲဒၣ် guilty နီၤ, စံးတၢ်န့ၣ် အဝဲအၢၣ်လီၤဝဲဒၣ်လၢနီၤ တၢ်ခးနါစိၤဝဲဒၣ်ကျိမ့ၢ်နီၤ, reckless use of dangerous weapon နီၤ, တၢ်ခးနါစိၤဝဲဒၣ်ကျိနီၤ လၢ Monday ဝဲန့ၣ်န့ၣ်နီၤ အဝဲဘၣ်လီၤဝဲဒၣ်ဃိ 2 သီနီၤ, ဘၣ်ဃုာ်ဝဲဒၣ်လၢအဝဲအိၣ်ပာ်စၢၤလၢဃိာ်ပူၤ 2 သီမ့ၢ်နီၤ, jail မ့ၢ်နီၤ, 2 သီနီၤ, ဘျီဒ်န့ၣ် ကဘၣ်အိၣ်ဝဲဒၣ်လၢ probation မ့ၢ်နီၤ, supervised probation န့ၣ်နီၤ, အဝဲန့ၣ် 1 နံၣ်မ့ၢ်နီၤ, 1 year နီၤ, ဒီးပှၤဘၣ်မူဘၣ်ဒါတဲဝဲဒၣ်လၢနီၤ အဝဲန့ၣ်ဆၢဖီဘိဒၣ်ဝဲန့ၣ်နီၤ အဝဲခးဝဲဒၣ်ကျိနီၤ small caliber rifle နီၤ, target practice မ့ၢ်နီၤ, စံးတၢ်န့ၣ် target practice စံးတၢ်န့ၣ် ပှၤခး ဝဲန့ၣ် ပှၤခးလိသးကျိမ့ၢ်ဂ့ၤ, ပှၤခးပျီၣ်ဒိမ့ၢ်ဂ့ၤ target practice လီၤမ့ၢ်နီၤ. ဘၣ်ဆၣ်ဒီးနီၤ အကျိသၣ်တဝဲန့ၣ် လဲၤနုာ်ဝဲဒၣ်လၢပှၤဟံၣ်ကပၤဖဲန့ၣ်နီၤ, လၢပှၤအိၣ်ဝဲဒၣ်လၢဟံၣ်ပူၤန့ၣ်တဘျုးဂၤနီၤ, လၢ 2300 block နီၤ Clayton Avenue နီၤ, ကဲထီၣ်ဝဲဒၣ်သးလၢလါမးရှးအသီ 10, 2020 နီၤ, လါမးရှးအသီ 10, 2020 လၢအပူၤကွံာ်တနံၤအပူၤလံနီၤ. ဒီးအဝဲန့ၣ်ကျိခံထံၣ်လဲၤနုာ်လၢပှၤဟံၣ်ပူၤနီၤ, ပှၤဘၣ်ဒိဘၣ်ထံးအီၤဒ်န့ၣ်တအိၣ်ဘၣ်နီၤ, ဘၣ်ဆၣ်ဒီးနီၤ ကဲထီၣ်ဝဲဒၣ်လၢဒ်သိး ပကတဲတၢ်လဲၣ်, တမ့ၢ်လၢအဝဲသးအိၣ်ခးဒီးမၤဘၣ်ဒိပှၤဘၣ်, အိၣ်ဒၣ်လီၤလၢအခးဝဲဒၣ် target practice ဒီး လဲၤနုာ်ကမၣ်လၢပှၤဟံၣ်ပူၤ, ဘၣ်ဆၣ်ဒီးနီၤ မ့မ့ၢ်ဒၣ်လဲာ်လၢနတအဲၣ်ဒိးခးပှၤညီနီတဂၤဘၣ်, ကဲထီၣ်ကန့ၣ်အီၤဒ်တမ့ၢ်ဒ်သိးပှၤကညီကိးလၢနတဲ oh sorry လီၤ, တမ့ၢ်ယအဲၣ်ဒိးခးဘၣ်ကန့ၣ်သ့ဘၣ်, အိၣ်ဒီးတၢ်ဘျၢလၢအကဲဒၣ် endangerment မ့ၢ်နီၤ, ကဲဒၣ်ဒ်သိးအလီၤဘၣ်ယိၣ်က့မ့ၢ်ဧါနီၤ, တဘၣ်ဒၣ်ပှၤနီတဂၤဘၣ်န့ၣ်ဂ့ၤ, နာ်က့ဘၣ်ပှၤန့ၣ်ကဲထီၣ်သ့မ့ၢ်ဧါနီၤ. လၢတၢ်န့ၣ်အဃိန့ၣ်နီၤ အဝဲတဝဲန့ၣ် လီၤဝဲဒၣ်လၢ jail နီၤ, အဝဲန့ၣ် 2 သီလီၤနီၤ, 2 သီ ဘျီဒ်န့ၣ် probation အီၤဒ်န့ၣ် 1 နံၣ်မ့ၢ်နီၤ. အဝဲန့ၣ်တၢ်ကစီၣ်တဝဲပာ်ဖျါထီၣ်ဝဲဒၣ်နီၤ, အဝဲန့ၣ် လီၤသးအုးက့မ့ၢ်နီၤ, ဘၣ်မနုၤဃိလဲၣ်, တဘျီခီတမ့ၢ်လၢအဝဲသးအိၣ်မၤဘၣ်ဒီး အဝဲန့ၣ် ကဲထီၣ် accident တတူၢ်ကလာ်ကန့ၣ်နီၤ. အဝဲန့ၣ်မ့ၢ်ဝဲဒၣ်နီၤ တၢ်ကစီၣ်လၢအဘၣ်ဃးဝဲဒၣ်လၢကညီဖိတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. အဟဲလၢ camp ဖဲလဲၣ်အီၤဒ်န့ၣ် ပတသ့ၣ်ညါဘၣ်မ့ၢ်နီၤ. အဝဲန့ၣ်တၢ်ကစီၣ်အီၤဒ်န့ၣ် ပတဲတၢ်လဲၣ်လၢဖဲအီၤဒ်န့ၣ် အဝဲသ့ၣ်ကလၤဝါတၢ်ကစီၣ်အီၤဒ်န့ၣ် ပာ်ဖျါထီၣ်ဝဲဒၣ်လီၤလၢပှၤလၢအအိၣ်လၢဝ့ၢ်ပူၤလီၤနီၤ. တမ့ၢ်လၢအဃုသ့ၣ်ညါလၢပှၤတဂၤအံၤ ဟဲလၢဖဲလဲၣ် မ့ၢ်ပှၤကညီကလုာ်အမတၤဒုကလုာ်အဒ်န့ၣ်ဘၣ်, ပာ်ဖျါထီၣ်လီၤတၢ်ဂ့ၢ်တၢ်ကျိၤလီၤနီၤ, တၢ်ဂ့ၢ်တၢ်ကျိၤလၢအကဲထီၣ်သးဒ်န့ၣ် You know his wife နသ့ၣ်ညါအမါနီၤ, ယစ့ဝံစါမ့ၢ်နီၤ, မ့ၢ်တၢ်ဂ့ၢ်ကီကဲထီၣ်သးမတၤဒ်လဲၣ်မ့ၢ်နီၤ. ဘၣ်မနုၤဃိလဲၣ် ယနၢ်ပၢၢ်လၢအလီၢ်ခံန့ၣ် တၢ်ပိာ်ထွဲထီၣ်အခံလၢအဒုးအိၣ်ထီၣ်ဝဲဒၣ်တၢ်ကါအံၤကဘၣ်အိၣ်စ့ၢ်ကီးမ့ၢ်နီၤ. She's from the same camp. He look like မော်သ့ဝေ I don't know မော်သ့ဝေ can you tell me where? I don't know နီၤ. အအိၣ်ဟဲလၢဖဲလဲၣ်ဟီဒ်န့ၣ်နီၤ, အဝဲန့ၣ် မုၢ်ဂၤတသ့ၣ်ညါစ့ၢ်ကီးဘၣ်နီၤ. Okay တၢ်ဘျုးဒိၣ်မး ပကလဲၤဝဲဒၣ်လၢတၢ်ကစီၣ်ဆူညါလၢအမ့ၢ်ဝဲဒၣ်နီၤ, အဝဲန့ၣ် တၢ်ကစီၣ်အကလုာ်ကလုာ်လၢအမ့ၢ်စ့ၢ်ကီးရ့ဒိၣ်လၢကရံၣ်နံၤကီၢ်စဲၣ်တၢ်ဒုးမ့ၢ်ဂ့ၤ ဒီးတၢ်ဒုးကဲထီၣ်ဝဲဒၣ်လၢဆ့ကီၢ်စဲၣ်န့ၣ်နီၤ, ပယီၤသုးသ့ၣ်တဖၣ်သံဝဲဒၣ်ဒီဒူၣ်ဒီထၢနီၤ. အဃိန့ၣ် ဟ့ၣ်ဂံၢ်ဘါလၢ thumbs up ကွဲးလီၤ comment အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ. သုမ့ၢ်ကွၢ်ဝဲဒၣ် Daily Karen News Channel ဆိတဘျီန့ၣ်နီၤ subscribe စ့ၢ်ကီးဝဲဒၣ်လၢ